န့ၣ်လၢအဂ့ၤ, န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနံၤညါယကဟဲ update အါထီၣ်ဂုာ်တံၤသကိးသ့ၣ်တဖၣ်ဘၣ်ဃးဒီးတၢ်ကစီၣ် လၢအကဲထီၣ်ဝဲဒၣ်သးဖဲမဝီနီၤ, ဒ်သိးဒီးပသ့ၣ်ညါအသိးလီၤ. တၢ်ကစီၣ်န့ၣ်ဒုးကွဲးလီၤဝဲဒၣ် ကယၢ်ပာ်ကလၢ်လီၤ, ဘၣ်ဃးလိာ်သးဒီး 75 ပယီၤအသုးကလၢၤန့ၣ်ဖျိးကွံာ်လံ. အဃိသတးဒီးန့ၣ်ဒီး တချုးလၢယဟံးန့ၢ်တၢ်ကစီၣ်တခါအံၤဘၣ် ယကတဲအါထီၣ်တစဲးဖိ, ဘၣ်မနုၤအဃိသတးလဲၣ်န့ၣ်ဒီး တၢ်ကစီၣ်ကွဲးလီၤဝဲဒၣ် ဖးအါညါ, 75 န့ၣ်ဒီး လီၤဝဲဒၣ်ဖဲမနၤ, တၢ်ကစီၣ်န့ၣ်ကွဲးဝဲဒၣ် တခါဘၣ်တခါန့ၣ် တလီၤဂာ်လိာ်သးဘၣ်, ဘၣ်တခါခါန့ၣ် တဲဝဲဒၣ်လီၤဝဲဒၣ်ဖဲ ဖးဖီမုၢ်မနၤ 12 နၣ်ရံၣ်အမံးနံး 40, ဘၣ်တခါခါန့ၣ် တဲဝဲဒၣ်လၢဖဲမနၤ 12 နၣ်ရံၣ်အမံးနံး 50, ဘၣ်တခါခါန့ၣ်ဒီး တဲဝဲဒၣ်လၢဖဲမနၤ 1 နၣ်ရံၣ်တခီ, တမံၤဂ့ၤတလါဂ့ၤ, အဝဲန့ၣ်ဒီး မ့ၢ်ဝဲဒၣ်ပယီၤသုးကလၢၤ 75 န့ၣ် လီၤကွံာ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးအါထီၣ်ကဒီးဝဲဒၣ်လၢ တုၤမ့ၢ်လၢအလီၤတဘျီန့ၣ် ဖဲ ဖးဖီမုၢ်တကွၢ်မုၢ်မ့ၢ်ဂ့ၤ, ပှဲၤနၣ်ရံၣ်လဲၣ်ဒ်ပတဲလီၤတံၢ်တသ့ဘၣ်နီၤ, တမံၤဂ့ၤတလါဂ့ၤန့ၣ် တၢ်ကစီၣ်န့ၣ် ကွဲးဝဲဒၣ်လၢတုၤမ့ၢ်လၢအလီၤဘျီန့ၣ် ဖဲမဝီ 5 နၣ်ရံၣ်န့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ် လဲၤဝၢ်ထီၣ်ရှဲကွံာ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်စုကဝဲၤမနုၤမတၤသ့ၣ်တဖၣ်ထဲလဲၣ်ထဲလဲၣ်ဒုး တဘၣ်တၢ်မၤနီၣ်မၤဃါ တဘၣ်တၢ်ပာ်ဖျါဝဲဒၣ်ဒံးဘၣ်. ဘၣ်ဆၣ်သနာ်က့ ပထံၣ်ဘၣ်လၢတၢ်ဂီၤတနီၤနီၤဒုးဟးထီၣ်လံ မၤန့ၢ်ဃုာ်ဝဲဒၣ် တၢ်စုကဝဲၤတနီၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢ အဝဲဒၣ်တၢ်ထီၣ်မၤန့ၢ်ဝဲဒၣ်ဘျီန့ၣ် လၢပယီၤသုးသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢကဘၣ်အဂၤ 200 ညါ, တဲဝဲဒၣ်လၢအသုးဝဲသ့ၣ်တဖၣ်န့ၣ် ဂုၤက့ၤအလီၢ်ခံ ဝံၤဘျီန့ၣ်ဒီး လဲၤသုးဝဲဒၣ်အသးလၢ တၢ်ရ့လိာ်မုာ်လိာ်အတိၤခံဘိတဘိ လၢအတဘူးတယံၤလိာ်သးဒီးကိၢ်ကိၢ်အတၢ်လီၢ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဃိန့ၣ် ယတဲဂုၤက့ၤတံၤသကိးသ့ၣ်တဖၣ် အဃိသတးဒီးတၢ်ကစီၣ်တခါအံၤန့ၣ် အဝဲပိာ်ထွဲထီၣ်ဝဲဒၣ်အခံဖဲပယီၤသုးသ့ၣ်တဖၣ် လဲၤတုၤဝဲဒၣ်ဖဲတိၤခီ တိၤတၢ်ရ့လိာ်မုာ်လိာ်ခံဘိတဘိအဂီၤထံးန့ၣ် The Reporter ကွဲးဝဲဒၣ်ဖဲအပူၤကွံာ်တခီနၣ်ရံၣ်အံၤန့ၣ်လီၤ. ဖဲတနံၤညါခီန့ၣ်ဒီး 11 4 2024 ကွဲးဝဲဒၣ်ဖဲအပူၤကွံာ်တခီနၣ်ရံၣ်န့ၣ် အခီပညီခဲခါအံၤခီန့ၣ်ဒီး မုၢ်ထူၣ် 12 နၣ်ရံၣ် 42 ပနံး အတၢ်န့ၣ်ဒီးကဘၣ်ဝဲဒၣ်ဖဲ အမံးနံး 10 ဘျဲၣ်ဘျဲၣ်ဖိ ဖဲမုၢ်ထူၣ်မံးနံး 10 ဘျဲၣ်ဘျဲၣ်ဖိ အဝဲကွဲးဝဲဒၣ်တၢ်ကစီၣ်ခိၣ်တီလၢယိၤကီၢ် တဲဝဲဒၣ် breaking พบทหารพม่าหนีทัพกว่า 100 พักรออยู่ที่ด่านเมียวดี ที่สะพานมิตรภาพไทยเมียนมาแห่งที่สอง ฝั่งเมียวดี รอประสานขอข้ามมาไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢပှၤကညီကျိာ်န့ၣ် တဲဝဲဒၣ်လၢတၢ်ထံၣ်န့ၢ်ဝဲပယီၤသုး အဂၤကအိၣ်လၢ 100 ညါ အသုးဝဲသ့ၣ်တဖၣ်န့ၣ် အိၣ်ခိးဝဲဒၣ်တၢ်လၢကညီကီၢ်တကပၤ ဖဲတၢ်ရ့လိာ်မုာ်လိာ်တိၤခံဘိတဘိ ဒီးပယီၤသုးသ့ၣ်တဖၣ်အံၤန့ၣ် တၢ်ကစီၣ်ကွဲးဖျါလၢတဲဝဲဒၣ် အသုဝဲသ့ၣ်တဖၣ်န့ၣ် ဃ့ဝဲဒၣ်လၢကဟဲနုာ်လီၤလၢယိၤကီၢ်အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးဝဲဒၣ်တထီဘၣ် တဲကဒီးဝဲဒၣ်ဒ်အံၤ ဖဲတနံၤညါအံၤ 11 4 2024 ဖဲမုၢ်ထူၣ်တီတီအဆၢကတီၢ်ခါန့ၣ် The Reporter အတၢ်ကစီၣ်ပာ်ဖျါဝဲဒၣ်လၢ ထံၣ်ကၠိဝဲဒၣ်ပယီၤသုးအဂၤကအိၣ်ဝဲဒၣ် 100 ပယီၤသုးသ့ၣ်တဖၣ်အံၤန့ၣ် မ့ၢ်သုးလၢအစံၣ်ဖျိးဝဲဒၣ်လၢ 75 အသုးကလၢၤလၢဘၣ်တၢ်လဲၤခးဖျိးကွံာ်အီၤအံၤန့ၣ်လီၤ. ဖဲန့ၣ်အန့ၣ်ဒီး ဒ်သိးပသ့ၣ်ညါလီၤ ပှၤလၢလဲၤခးဖျိးတၢ်န့ၣ်ဒီးမ့ၢ်ဝဲဒၣ် ကညီသုးပာ်ဖှိၣ်သ့ၣ်တဖၣ် ဝံၤဘျီန့ၣ်ဒီးမၤန့ၢ်ကွံာ်ဝဲ ပယီၤသုးကလၢၤ 75 အံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပယီၤအသုးတဒူၣ်အံၤန့ၣ် ခဲခါအံၤန့ၣ် ဘၣ်ဝဲဒၣ်ဖဲ အသုဝဲသ့ၣ်တဖၣ်န့ၣ် ဆဲးကျိးဆဲးကျၢဝဲ ဒ်သိးဒီးကဃ့ဟဲနုာ်ဝဲဒၣ်လၢယိၤကီၢ်အဆၢကတီၢ်န့ၣ်လီၤ. ခဲခါအံၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ခိးဝဲဒၣ်တၢ် ဖဲတၢ်ရ့လိာ်မုာ်လိာ်အတိၤခံဘိတဘိအဖီလာ် လၢကညီကီၢ်တကပၤန့ၣ်လီၤ. ဒီးပှၤမၤတၢ်ကစီၣ်န့ၣ် ကွၢ်ကၠိဝဲဒၣ် ဒိကၠိဝဲဒၣ်လၢ video camera န့ၣ်ဒီး တဲဝဲဒၣ်လၢထံၣ်ဘၣ်ဝဲဒၣ်ပယီၤသုးတနီၤနီၤန့ၣ် တပာ်လီၤအတၢ်စုကဝဲၤဒံးဘၣ် ပှၤတဂၤ ကျိန့ၣ်အိၣ်ဒံးဒၣ်တၢ်လၢအစုပူၤလီၤ. ဘၣ်ဆၣ်သနာ်က့ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အိၣ်ဝဲဒၣ်တၢ်လီၢ်လၢ တၢ်ဘၣ်ယိၣ်အလီၢ်တအိၣ်ဘၣ်, ဒီးအသုဝဲသ့ၣ်တဖၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဒၣ် လၢသ့ၣ်ခီၣ်ထံးလၢဝၣ်ခီၣ်ထံး ကူပၠးထဲကဒီး တကးဝဲဒၣ်သုးကူသုးကၤလၢၤဘၣ်. တမံၤဂ့ၤတလါဂ့ၤ တဲဝဲဒၣ်တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢကဘၣ်အိၣ်ခိးဝဲဒၣ်တၢ်စံးဆၢ လၢယိၤတကပၤဒံး မ့ၢ်ကမၤဝဲဒၣ်ဒ်လဲၣ် တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့အသုဝဲဒုးခဲခါအံၤန့ၣ် အိၣ်ခိးတၢ် လၢအဝဲဒၣ်ဘူးလိာ်သးဒီးတိၤခံဘိတဘိ, တိၤတၢ်ရ့လိာ်မုာ်လိာ်ခံဘိတဘိ အတၢ်သမံသမိးအလီၢ်န့ၣ်လီၤ. ဒီးတဲဝဲဒၣ်ကိၢ်ကိၢ်လၢၤလၢၤခဲခါအံၤန့ၣ် တၢ်ကစီၣ်ကွဲးဝဲဒၣ်လၢတိၤတၢ်ရ့လိာ်မုာ်လိာ်ခံဘိတဘိန့ၣ် ဘၣ်တၢ်ပံးဃာ်ဝဲဒၣ်လံန့ၣ်လီၤ. အဝဲအံၤန့ၣ် တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ယတယာ်တဘၣ်ဘၣ်နီၤ လၢတၢ်ကဲထီၣ်သးအလီၢ်, လၢအတၢ်ကဲထီၣ်သးအလီၢ်န့ၣ်ဒီးလၢရၤမတံ, ဝံၤဘျီန့ၣ်ဒီးပှၤသ့ၣ်တဖၣ်န့ၣ် ဟဲဝဲဒၣ်လၢတိၤခံဘိတဘိ တၢ်တခါန့ၣ် ကဲဝဲဒၣ်လၢ ပမ့ၢ်တဲလၢကိၢ်ကိၢ်အတၢ်ပၢဒီး ယဆိကမိၣ်သးတကမၣ်ဘၣ်. အဃိသတးဒီးန့ၣ် မ့ၢ်အဟဲအိၣ်ဝဲဒၣ်ဖဲန့ၣ်န့ၣ် ပှၤတလဲၤမၤတံာ်တာ်အီၤဘၣ်ခီဧါ, မ့တမ့ၢ်ဘၣ်ခီအိၣ်ဝဲဒၣ်သ့ခီဧါ, မ့တမ့ၢ်ဘၣ်ခီမ့ၢ် တၢ်ကလုၢ်လီၤလၢမၤတံာ်တာ်အီၤတဂ့ၤခီဧါ, ခီဖျိလၢအကဲဝဲဒၣ်ပှၤစံၣ်တၢ်ဒုး ကၠၢ်ကၠၢ်န့ၣ်ခီဧါ, ယတဲတဘၣ်ဘၣ်. အနီၢ်ကီၢ်န့ၣ်ဒုး ယဆိကမိၣ်သးလၢမ့ၢ်စံၣ်တၢ်ဒုးန့ၣ်ဒုး ဆ့ၣ်နီၤ တမ့ၢ်လၢအိၣ်ယံၤလိာ်သးလၢကဲၣ်ဆိးက့ဘၣ်. အဃိသတးဒီးန့ၣ်ဒီး မ့ၢ်စံၣ်တၢ်ဒုးကၠၢ်န့ၣ်ဒီး နစံၣ်မုာ်ဝဲသုပှၤတဂၤ, နစံၣ်ဘျီဒီး တလၢသးတစဲးဖိဒီး ဒီးထဲကဒီတဘ့ၣ်ဆ့ၣ်နီၤအိၣ်ခိးတၢ်လၢတိၤဖီလာ်လၢသ့ၣ်ခီၣ်ထံးဝၣ်ခီၣ်ထံး အေအေစ့စ့ တၢ်ကိၢ်တၢ်ဂီၤတအိၣ်ဘၣ်. မ့ၢ် အေအေစ့စ့ ညီပတီၢ်တုၤလၢန့ၣ်ခီဧါ, မ့တမ့ၢ်ဘၣ်ခီဒီး တမ့ၢ် အဝဲတဲလိာ်သးနၢ်ပၢၢ်လံဧါလၢ သုးကနၢၣ်ကွံာ်သုသးန့ၣ် ပာ်တ့ၢ်ကွံာ်သုတၢ်လီၢ်န့ၣ် ပတမၤသုတၢ်နီတမံၤဘၣ်. မ့ၢ်တၢ် ပကတဲတ့ၢ်မးလၢအတဲသကိးတၢ်ဒ်န့ၣ်အိၣ်ခီဧါ, အဃိသတးန့ၣ်ဒီး ပှၤသ့ၣ်တဖၣ်အံၤန့ၣ် လၢတၢ်ဂီၤပူၤန့ၣ် တဘျုးဘ့ၣ်ညါ The Reporter ဒိကၠိဝဲဒၣ်န့ၣ် ထံၣ်ဝဲဒၣ်ဆ့ၣ်နီၤဝဲ အေအေစ့စ့လီၤ တၢ်ကိၢ်တၢ်ဂီၤတအိၣ်ဘၣ်. မ့တမ့ၢ်ဘၣ်ခီန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤန့ၣ် အဒိၣ်အယိာ်မၤသးဒ်လဲၣ်ခီန့ၣ်ဒီး ယတဲတဘၣ်ဘၣ်. တမံၤဂ့ၤတလါဂ့ၤခီ ယဆိကမိၣ်သးလၢ အဝဲဒၣ် တၢ်ကစီၣ်ဒုးကဘၣ်ပာ်ဖျါအါထီၣ်ဝဲဒၣ်ဒၣ်ခီ, မ့ၢ်မၤသးဒ်လဲၣ်, ဒ်သိးဒ်ယတဲမုၢ်ကီၢ်န့ၣ် အဝဲန့ၣ် ယဒုးအိၣ်ထီၣ်တၢ်သံကွၢ်တၢ်လီၤ. ဟးထီၣ်ကွံာ်ဝဲဒၣ်လၢခံနွံယဲၢ် ဝံၤဘျီန့ၣ်ဒီး ဟဲအိၣ်ဝဲဒၣ်လၢ တိၤခံဘိတဘိ, တၢ်ရ့လိာ်မုာ်လိာ်အတိၤခံဘိတဘိ အေအေစ့စ့ ထဲအံၤညါ, ပှၤတလူၤခးအီၤဘၣ်, ပှၤတလူၤဖီၣ်အီၤဘၣ်, ဒ်န့ၣ်ခီ ယကနၣ်တသ့ဘၣ်တၢ်တခါန့ၣ်. တမံၤဂ့ၤတလါဂ့ၤဒီး တၢ်ကစီၣ်ပာ်ဖျါဝဲဒၣ်ဒီးတၢ်ဂီၤန့ၣ်ဒီး ပထံၣ်လၢပှၤသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤတအိၣ်ဘၣ်, တၢ်ကိၢ်တၢ်ဂီၤတအိၣ်ဘၣ် သုးကနၢၣ်ကွံာ်အသးဘျီဒီး အိၣ်ဝဲဒၣ်ဖဲန့ၣ် အေအေစ့စ့လီၤ. ဒ်သိးဒ်ယတဲန့ၣ်မ့ၢ် အသုဝဲသ့ၣ်တဖၣ်ကတိၤသကိးတၢ်ဒီးကညီသုးပာ်ဖှိၣ်ဝံၤလံဧါ လၢမၤတံာ်တာ်လိာ်သးတဂ့ၤ ကကန့ၣ်ခီ ယတဲတဘၣ်ဘၣ်နီၤ. အဝဲန့ၣ်ဒီး update တဂုာ်တံၤသကိးသ့ၣ်တဖၣ် ဘၣ်ဃးဒီးပယီၤသုး လၢပာ်တ့ၢ်ကွံာ်ဝဲဒၣ်သုးကလၢၤ ဒီးဟဲသုးဃီၤဝဲဒၣ်အသး လၢတၢ်ရ့လိာ်မုာ်လိာ်အတိၤခံဘိတဘိ ဒီးဃ့ဟဲနုာ်ဝဲဒၣ်လၢယိၤကီၢ်န့ၣ်လီၤ. အတၢ်ဃ့ဟဲနုာ်န့ၣ်ဒီး ယိၤကတဲ ပကတဲလၢယိၤကျိာ်ဒီး ကမ့ၢ်ဝဲဒၣ်လၢ ขอลี้ภัย လီၤ. အခီပညီန့ၣ်ဒီး စံၣ်ဝဲဒၣ်တၢ်ကိၢ်တၢ်ဂီၤ ဒီးဃ့ဟဲဝဲနုာ်ဝဲဒၣ်လၢအံၤတကပၤ လၢကီၢ်ကၠီၣ်တဲၣ်တကပၤန့ၣ်လီၤ. မ့မ့ၢ်လၢညါန့ၣ်ဒီး ပထံၣ်ဘၣ်လၢ ဒ်သိးဒီးပၢၤချၢပှၤလဲၤခးဆဲးထူခးဆဲးပျၢ်အီၤ အဝဲဟဲတဖိဃီၤလၢယိၤကီၢ်တၢ်ဒိၣ်န့ၣ် ပှၤက့ၤဆှၢအီၤဖဲရၤမတံန့ၣ် တဝီညါလၢရၤမတံအီၤဘၣ်ဟဲစံၣ်ဃီၤကဒါလၢမဲၢ်ဆီးပူၤဒီး ယကနၣ်တသ့ဘၣ်တၢ်တခါ ခိၣ်ခံခိၣ်ကဒါလၢာ်ကၠီ ခံခိၣ်ဘးလီၤကယၤပာ်. အဝဲန့ၣ်ဒီး update တဂုာ်တံၤသကိးသ့ၣ်တဖၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ် ယကဒုးသ့ၣ်ညါ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကွ့ၢ်ကွ့ၢ်ကဒီးန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.